ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါ, မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဝီညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်ဖိတကဲးဖိခံကဲးဖိန့ၣ်လီၤ. တၢ်ကစီၣ်တၢတၢတခါန့ၣ် ယအဲၣ်ဒိးတဲလၢ 4 သီကတီၢ်ပူၤ ပယီၤသုးဒ့ခိၣ် ဘၣ်ဒိဝဲဒၣ်သၢဂၤ, ဒီး အဝဲန့ၣ် ပကတဲလဲၣ် ပယီၤသုးရ့ၣ်ခိၣ်ဘၣ်ဒိဝဲဒၣ်တဂၤ, တၢ်ဂ့ၢ်တၢ်ကျိၤလၢသုးက့ယဲၢ်တခီပၤ တခါ, ဒီးဆူညါတခါန့ၣ် ခီဖျိလၢ FBI ထံၣ်လိာ်အသးဒီးယိၤ အပှၤဘၣ်မူဘၣ်ဒါလၢဘီကိးအဃိသတးန့ၣ် မ့ၢ်အီၤလဲၣ်နာ်က့န့ၣ် အဝဲဂုာ်လိာ်ဂဲၤလိာ်ဝဲဒၣ် ဒိၣ်ဒိၣ်မုၢ်မုၢ် ဒ်သိးအခံသုတဖျါထီၣ်တဂ့ၤအဂီၢ်န့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် ခဲအံၤန့ၣ် အဝဲ ပကတဲလဲၣ် ပယီၤအိၣ်ဒီးတၢ်ရဲၣ်တၢ်ကျဲၤလၢအသီ လၢကထၢဝဲဒၣ်ပှၤသုးဖိသ့ၣ်တဖၣ်လၢအသီ လၢကစံယိန့ၢ်ဝဲ ခီပညီန့ၣ် ကလီၤကရၢကရိန့ၢ်ဝဲဒၣ်လၢကၠိပူၤ ကီၢ်ပူၤအဂ့ၢ်န့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် အဝဲ India အပှၤကၠိဖိ ဆန္ဒပြဝဲဒၣ်လၢ New Delhi အပူၤ, ဒီးခီဖျိလၢ ပှၤ ပကတဲလဲၣ် ပၢၤကီၢ်ဖိသ့ၣ်တဖၣ်မၤအၢမၤနးအဃိသတးန့ၣ်န့ၣ် ခဲအံၤန့ၣ် အဝဲပကတဲထံဒီဘ့ၣ်ကီၢ်ဒီဘ့ၣ် ဆန္ဒပြထီၣ်ဝဲဒၣ်န့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် အဝဲယိၤတဲဝဲဒၣ်လၢ ခီပညီသးကထံၣ်လိာ်ဒီး မ့ၢ်အီၤလဲၣ်န့ၣ် တမ့ၢ်ထဲတၢ်ဘျုးတၢ်ဖှိၣ် ကအိၣ်ထဲသးက့တမၤက့, ခီပညီကအိၣ်ထဲမီၤသီမီၤလးဝဲၤကျိၤဝဲၤဒ့ဘၣ် လၢထံလီၢ်ကီၢ်ပူၤတၢ်မုာ်တၢ်ခုၣ် အဂီၢ်တကးဒံးဘၣ်န့ၣ် တၢ်ဘှံးတၢ်ဘှီးအဂီၢ်န့ၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ အဝဲတၢ်ကစီၣ်အဂုၤအဂၤသ့ၣ်တဖၣ်စ့ၢ်ကီးန့ၣ် ကပာ်ဃုာ်ပာ်ဂီၢ်ဝဲဒၣ်န့ၣ်လီၤ. အဝဲန့ၣ်တခါ, တၢ်ကစီၣ်တၢတၢတခါလၢယအဲၣ်ဒိးတဲအခီန့ၣ် အဝဲတၢ်ကစီၣ်န့ၣ် ယဟံးန့ၢ်လၢ KIC အပူၤ လၢအသမံထံ ဒီး ဒိးသမံသမိးဝဲဒၣ် အဝဲန့ၣ် မုၢ်တြီၢ်ကီၢ်ရ့ၣ် ပှၤကတိၤတၢ်ပၢ လၢပဒိၣ်စီၤရီၣ်ဘ့ၣ်မူ ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်ဒ်အံၤ, အဝဲပယီၤအသုး စးထီၣ်ဖဲလါအီကူး 15 သီ, sorry, လါယူၤလံ 15 သီ, ဒီးတုၤဝဲဒၣ်လၢ ပကတဲလါယူၤလံ 19 သီအနံၤန့ၣ် ပယီၤအသုး လၢအအိၣ်ဝဲဒၣ်လၢ ပကတဲကတၢၢ်တံၢ် ဒီးသုးလီၤသးဆူ အဝဲန့ၣ်ပကိးလၢဖယၤကိၢ် အဟီၣ်ကဝီၤန့ၣ် တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ကိးမုၢ်နံၤဒဲးမုၢ်နံၤဒဲးန့ၣ်လီၤ. ဒီးလၢတၢ်ဒုးတၢ်ယၤကဲထီၣ်ဒ်န့ၣ်အဃိသတးဒီး တၢ်သံတၢ်ပှၢ်ဒုးကအိၣ်ဝဲဒၣ်ထဲလဲၣ်ထဲလဲၣ်ဒုး ပှၤတသ့ၣ်ညါလီၤတံၢ်လီၤဆဲးဘၣ်. ဘၣ်ဆၣ်နာ်က့ဟီန့ၣ် အဝဲတၢ်သ့ၣ်ညါအီၤလီၤတံၢ်လီၤဆဲးတခါ လၢပှၤဘၣ်မူဘၣ်ဒါ လၢအမ့ၢ်ဝဲဒၣ်သုးဒ့ခိၣ် ဒီးသုးရ့ၣ်ခိၣ်န့ၣ် ဘၣ်ဒိဝဲဒၣ်လွံၢ်ဂၤန့ၣ် အဝဲ ခီဖျိလၢပှၤမၤန့ၢ်ဝဲဒၣ်လၢ ပကတဲ ကြားဖြတ် ခီပညီန့ၣ် အ့ထၢၣ်စဲး ခီပညီကလံၤကျါအတၢ်ကစီၣ်လီၤတံၢ်လီၤဆဲးန့ၣ်လီၤ. ဒီးတကးဒံးဘၣ်န့ၣ် ပယီၤအသုးလၢအအိၣ်လၢကမါမီၢ်ကတၢၢ်တံၢ်ဒီးကထီၣ်ဝဲဒၣ်ဆူ ဖးပူၤအဂီၢ်န့ၣ် ခဲအံၤန့ၣ်ဘၣ် မၤဝဲဒၣ်ကီကီခဲခဲ ဘၣ်ထီၣ်ဝဲဒၣ်န့ၣ်လီၤ. အဝဲထီၣ်ဝဲဒၣ်လၢ အသုးမုၢ်သံၣ်ဘိအါအါဂီၢ်ဂီၢ် ဒီးတၢ်ဘၣ်ဒိဘၣ်ထံး ဒီးအိၣ်ကတၢ်ထီဝဲဒၣ်န့ၣ်လီၤ. အိၣ်ကတၢ်ထီဝဲဒၣ်ဘၣ်ဆၣ်သနာ်က့န့ၣ် အဝဲဒ်အဝဲဖုပဒိၣ်ရီၣ်ဘံၣ်မူစံးဝဲဟီန့ၣ် ခီဖျိလၢတၢ်အိၣ်သးဒ်လဲၣ်ဒ်တသ့ၣ်ညါဘၣ်. ပယီၤသ့ၣ်တဖၣ်န့ၣ် လီၤဂာ်ဒၣ်ဒ်သိးကျီၢ်ပနၢ် အဲၣ်ဒိးလဲၤလၢဂၢၢ်ပူၤ ဒီးနတီၢ်ကွံာ်အီၤဃဲဃဲဒီးလဲၤ နတီၢ်ကွံာ်အီၤဃဲဃဲဒီးလဲၤန့ၣ်လီၤ. ဘၣ်ဆၣ်သနာ်က့န့ၣ် ပယီၤဟီန့ၣ် ပကဘၣ်သ့ၣ်ညါတခါလၢ အဝဲသ့ၣ်တဖၣ်န့ၣ် ဒ်အမ့ၢ်ဝဲဒၣ်ပှၤ လၢအီၣ်လါလဲအသိးဒီး ခိၣ်နၢ်လၢတၢ်ဖီခိၣ် ဟ့ၣ်လီၤတၢ်ကလုၢ်အသိးဒီးဘၣ်မၤထွဲလီၤ. မ့ၢ်တမၤထွဲနာ်က့န့ၣ် က့ၤန့ၣ် တမ့ၢ်တၢ်ဘီၣ်တၢ်ညီစ့ၢ်ကီးလၢအဂီၢ်ဘၣ်. အဃိသတးန့ၣ်ဒီး ဘၣ်က့ၤမၤထွဲဝဲဒၣ်န့ၣ်လီၤ. အဃိသတးဒီးလၢတၢ်က့ၤမၤထွဲဒ်အံၤအဃိသတးန့ၣ် အဝဲ တၢ်က့ၤမၤဘၣ်ထွဲဒ်အံၤအဃိသတးဒီး အဝဲပ ကဘၣ်ထီၣ်ဝဲဒၣ်ကီကီခဲခဲလီၤ. ခဲအံၤနာ်က့န့ၣ် အပှၤဘၣ်သံဘၣ်ပှၢ်လၢတၢ်ဒုးတလါခံလါတီၢ်ပူၤန့ၣ် အပှၤန့ၣ်သံလၢကယၤလံ. ဘၣ်ဆၣ်သနာ်က့န့ၣ် အိၣ်ပတုာ်ဝဲဒၣ်တသ့ဘၣ်. ခီဖျိလၢအဝဲသ့ၣ်တဖၣ်န့ၣ် ပကတဲလဲၣ်န့ၣ် ခီဖျိလၢအဝဲသ့ၣ်တဖၣ်န့ၣ် အီၣ်လါလဲအဃိသတးဒီး ကဘၣ်မၤတၢ်တၢ်တုၤဖးဖီတၢၢ်န့ၣ်လီၤန့ၣ် အဝဲတၢ်ကစီၣ်လၢယအဲၣ်ဒိးပာ်ဖျါအီၤတၢတၢတခါ ဒီးဆူညါတခါန့ၣ် သုးက့ဃုဟီၣ်ကဝီၤ လီၤဆီဒၣ်တၢ်လၢ မ့ၢ်လဲၤပာ်ဒီးပလိသ့ၣ်ဘီဘိအဘၢၣ်စၢၤ ဒီးကၠီခဲဖဲန့ၣ်န့ၣ် ခဲအံၤန့ၣ် ပယီၤသ့ၣ်တဖၣ်န့ၣ် ထိဝဲဒၣ်သုးကျိၤဆူၣ်ဆူၣ်ကိၢ်ကိၢ်န့ၣ်လီၤ. ဒီးပယီၤထိဝဲဒၣ်သုးကျိၤန့ၣ် တၢ်အိၣ်သးန့ၣ်ဒ်လဲၣ်န့ၣ် နီၢ်နီၢ်န့ၣ် အထိနၤတၢ်ပညိၣ်ဖးဒိၣ်လီၤ. ခီပညီန့ၣ် ကလဲၤဟံးန့ၢ်ဝဲ credit လၢ လဲၤမၤလီၤပှီၢ်က့ၤဝဲဒၣ် မ့ၢ်ကတဲသိ ကၠီခဲမ့ၢ်ဂ့ၤ တၢ်မနုၤဒ်န့ၣ် နာ်က့ဒီးမၤလီၤပှီၢ်ဒ်မ့ၢ်လံ. ဘၣ်ဆၣ်သနာ်က့န့ၣ် မ့မ့ၢ်ဒ်သိးလၢ ပကတဲဒ်သိးလၢ မြဝတီ အဝ့ၢ်ပူၤမ့ၢ်ဂ့ၤ, ဒီးဒ်သိးလၢကိကိၢ်ဝ့ၢ်ပူၤမ့ၢ်ဂ့ၤ သ့ၣ်တဖၣ်န့ၣ် မၤဝဲဒၣ်တဘူးဘၣ်. ခီပညီမၤဝဲဒၣ်တဘူးဘၣ်. နာ်က့ဒီးအဝဲန့ၣ်န့ၣ် မ့မ့ၢ်လၢကၠီခဲအီၤဒုးအိၣ်ဒီးတၢ်ပညိၣ်လၢကဘၣ်မၤဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် FBI ပှၤဘၣ်မူဘၣ်ဒါဖးဒိၣ်တဂၤ လၢအထံၣ်လိာ်ဝဲဒၣ်ဒီးအဝဲန့ၣ် ပကတဲလဲၣ်န့ၣ် ယိၤအခိၣ်အနၢ် လၢခီပညီအဝဲ အိၣ်ဒီးတၢ်ရဲၣ်တၢ်ကျဲၤ လၢကသူလၢာ်ဝဲဒၣ်စ့ သ့ၣ်တဖၣ်န့ၣ်လီၤ. ဒ်သိးလၢပှၤကဃုထၢန့ၢ်အီၤတၢ်ဂ့ၢ်တၢ်ကျိၤ ပှၤလၢအမၤတၢ်လၢအဘၣ်ထွဲလၢကၠီခဲန့ၣ် ကၠီသူကၠီဝါမတၤ ကၠီဂီၤကၠီဘီမတၤ သ့ၣ်တဖၣ်န့ၣ်လီၤ. အဝဲန့ၣ် အဲၣ်ဒိးထုးဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အဃိသတးဒီး လၢတၢ်ဂ့ၢ်န့ၣ်အဃိသတးဒီး ပယီၤနာ်က့န့ၣ် ဒွးဒၣ်လၢ ပှၤသ့ၣ်တဖၣ်န့ၣ် မနုာ်လီၤလံန့ၣ် လၢအဂီၢ်န့ၣ် ကကဲထီၣ်တၢ်မံးဆှးနးဝံၤဒီးကကဲထီၣ်ဝဲဒၣ်တၢ် ဘၣ်ဒိဘၣ်ထံးလၢအဂီၢ်ဒိၣ်ဒိၣ်မုၢ်မုၢ်လီၤ. လၢတၢ်ဘၣ်ဒိဘၣ်ထံးလၢအဂီၢ်ဒိၣ်ဒိၣ်မုၢ်မုၢ်ဒ်န့ၣ်အဃိသတးဒီး အဝဲန့ၣ်န့ၣ် ကဲထီၣ်ဝဲဒၣ်တၢ်တခါလၢ ခီပညီန့ၣ် သုးအမံၤသုတဖျါတဂ့ၤအဂီၢ်န့ၣ် DKBA နာ်က့န့ၣ် အဝဲကွဲးထုးထီၣ်ဝဲဒၣ်လံာ်လၢ ပှၤဆူၣ်ပှၤတမှံၤ လၢအအိၣ်ဝဲဒၣ်ဖဲကၠီခဲန့ၣ် လါထီၣ်တဘ့ၣ်ညါအံၤ 28 သီ နီၢ်ကၠးကတၢၢ်န့ၣ် ကဘၣ်ဟးထီၣ်ဝဲဒၣ်န့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပယီၤအသုးလၢအဝဲန့ၣ် ပကတဲဝၤထွဲမ့ၢ်ဂ့ၤ, ဝၤအ့မ့ၢ်ဂ့ၤ, မ့ၣ်မ့ၢ်ဂ့ၤ, ဇူမ့ၢ်ဂ့ၤ, ကၠဲးမ့ၢ်ဂ့ၤန့ၣ် ပထံၣ်လၢအလဲၤခးဝဲဒၣ်တၢ်လၢ ကၠီခဲ ဟီၣ်ကဝီၤ သ့ၣ်ဘီဘိ ဘျၢၣ်ဒိၣ် ဟီၣ်ကဝီၤန့ၣ် တနံၤန့ၣ်လၢ ပကတဲ လွံၢ်ဝီယဲၢ်ဝီညါမ့ၢ်နီၤ, အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးအဝဲန့ၣ်အဃိသတးဒီး ပယီၤသ့ၣ်တဖၣ်န့ၣ် အဝဲအိၣ်ဒီးအတၢ်အၢၣ်လီၤအီလီၤ လၢအဝဲန့ၣ်န့ၣ် DKBA အဘၢၣ်စၢၤ DKBA တမ့ၢ်လၢအဝဲန့ၣ် ဖံဆွ့ဝါအဖှဲဘၣ် လၢဖါတံၢ်ဘိၣ်ဘံၣ်အဖှဲဃီ, အဝဲန့ၣ်အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲးလၢ ကဲ သုထီၣ်ဝဲဒၣ်မ့ၢ်လဲၤပာ်မ့ၢ်န့ၢ်န့ၣ် တၢ်လီၢ်တၢ်ကျဲပလိဟီၣ်ကဝီၤန့ၣ် ပကဟ့ၣ်ဝဲဒၣ်သု ကိုယ်ပိုင်အုပ်ချုပ်ခွင့် ကိုယ်ပိုင်လွတ်လပ်ခွင့် ခီပညီဟီၣ်ကဝီၤဝဲန့ၣ်န့ၣ် သုပၢ သုဆှၢ ဒီးသုရဲၣ်သုကျဲၤသုတီခိၣ်ရိၣ်မဲသ့လီၤန့ၣ် အဝဲအိၣ်ဒီးတၢ်အၢၣ်လီၤဒ်န့ၣ် အဃိသတးဒီးပထံၣ်ဘၣ်လၢ သုးခိၣ်ဘိၣ်ဘံၣ်အပှၤမ့ၢ်ဂ့ၤ သုးမီၤသိၣ်အပှၤမ့ၢ်ဂ့ၤန့ၣ် လၢတၢ်ကစီၣ်ပူၤန့ၣ် အဝဲအမံၤန့ၣ်ပာ်ဃုာ်ဒၣ်ဖးအါညါမ့ၢ်နီၤ. နာ်က့ဟီဒ်မ့မ့ၢ်လၢ သုးခိၣ်ပကတဲလၢ သုးခိၣ် ဆံသူမ့ၢ်ဂ့ၤ သုးမီၤတ့ၢ်ဝ့မ့ၢ်ဂ့ၤ သုးမီၤဝ့မ့ၢ်ဂ့ၤဒီး အပှၤတပာ်ဘၣ်. ဒီးခီပညီတၢ်ကစီၣ်တကွဲးဖျါအီၤမး လၢသုးခိၣ် ရွှေဝါမ့ၢ်ဂ့ၤ သုးခိၣ်စါအီၤ သုးခိၣ်စဲကၠီလါမ့ၢ်ဂ့ၤန့ၣ် အဝဲအမံၤသ့ၣ်တဖၣ်နာ်က့န့ၣ် တပာ်ဃုာ်လၢပှၤသ့ၣ်တဖၣ်န့ၣ်အကျါဘၣ်. နာ်န့ၣ်ပှၤလၢအမံၤဖျိစိန့ၣ်အိၣ်ဝဲဒၣ်ခံဂၤ လၢအမ့ၢ်ဝဲဒၣ်သုးခိၣ်မီၤသိၣ် သုးမီၤသိၣ်ဒီးအဝဲန့ၣ်န့ၣ် သုးခိၣ်ဘိၣ်ဘံၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဒၣ်လီၤတံၢ်လီၤဆဲးန့ၣ်လီၤ. ဒီးဆူညါတခါန့ၣ် ပယီၤအတအိၣ်ဒီးတၢ်ရဲၣ်တၢ်ကျဲၤလၢကလဲၤထံၣ်လိာ်ဒီး မင်းအောင်လှိုင် န့ၣ် အဝဲခီဒုမ့ၢ်ကွၢ်က့ၤလၢ သံက့တမၤက့ ခီဒုမ့ၢ်ဒၣ်ဝဲအိးထီၣ်န့ၢ်ဝဲဒၣ် ပကတဲလဲၣ်န့ၣ် ကျဲတဘိလၢ မင်းအောင်လှိုင် အဂီၢ် ဒ်သိးဝဲကန့ၢ်ဝဲဒၣ် လီၢ်ဆ့ၣ်နီၤအသီတဖျၢၣ်န့ၣ်လီၤ. ဘၣ်ဆၣ်ဒီးဒ်လဲၣ်လၢအဂီၢ်န့ၣ် မ့မ့ၢ်လၢယိၤခီဒု အဝဲန့ၣ် နမ့ၢ်ကွၢ်ထံအီၤန့ၣ် ဆိဖီဝဲဒၣ် အဝဲန့ၣ်န့ၣ် အာဆီယံသဘောတူညီချက် ခီပညီန့ၣ် အာဆီယံအတၢ်အၢၣ်လီၤအီလီၤယဲၢ်ထံၣ် လၢအဝဲန့ၣ်ကဘၣ်ဖီၣ်ဃံးဖီၣ်ဃီၤဝဲဒၣ် ပယီၤအသုးမီၤစိရိၤန့ၣ်လီၤ. ဘၣ်ဆၣ်သနာ်က့ဟီန့ၣ် အဝဲတဖီၣ်ဃံးဖီၣ်ဃီၤန့ၣ် တူၢ်လိာ်ဝဲဒၣ်လီၤ. ဘၣ်ဆၣ်သနာ်က့ယိၤဟီန့ၣ် ပှၤသံကွၢ်က့ၤအီၤန့ၣ် အဝဲစံးဝဲဒၣ်လၢတၢ်လီၢ်လၢ ဘၣ်မနုၤအဃိလၢသးဘၣ်ထံၣ်လိာ်အီၤလဲၣ်န့ၣ် တၢ်လီၢ်လၢအဝဲန့ၣ်တရူးသ့ၣ်တဖၣ်န့ၣ် ဟဲမၤဝဲဒၣ်ကိးပနံၣ် မံၤဆါသးတူၣ် လီၤဆီဒၣ်တၢ်လၢ ပကတဲတၢ်မနုၤဟီၣ်ကဝီၤလဲၣ် လီၤဆီဒၣ်တၢ်လၢ အဝဲရှါပံၤမ့ၢ်နီၤ, ရှါပံၤမ့ၢ်ဂ့ၤ ဝၣ်အိၣ်တၢ်လီၢ်မ့ၢ်ဂ့ၤ ဖဲန့ၣ်သ့ၣ်တဖၣ်န့ၣ် ခီဖျိလၢတရူးနီၣ်ခးမ့ၢ်နီၤ, တရူးအိၣ်လၢအလီၢ်ခံ ဒီးမၤဝဲဒၣ်ခူၣ်ဝဲဒၣ်ဟီၣ်လာ်တၢ်ထူးတၢ်တီၤသ့ၣ်တဖၣ်န့ၣ် အါအါဂီၢ်ဂီၢ် ဒီးအဝဲန့ၣ်န့ၣ် ထံတကဆှီသ့ၣ်တဖၣ်န့ၣ် လီၤဝဲဒၣ်လၢဃိၣ်လိာ်ကျိ ဒီးကဲထီၣ်တၢ်ဘၣ်ယိၣ်ဘၣ်ဘီတၢ်စုၣ်တၢ်ပျၢ်လၢအဝဲန့ၣ် ပှၤကၠီၣ်တဲၣ်ဖိအဂီၢ် ဒီးအဝဲန့ၣ်ကထံၣ်လိာ် ဒီးကတဲသကိးဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ်လီၤ. ဒီးတၢ်ဂ့ၢ်တၢ်ကျိၤဝဲန့ၣ်န့ၣ် တကးဘၣ်န့ၣ် ကတဲသကိးစ့ၢ်ကီးဝဲဒၣ်ဒီး ပကတဲလဲၣ်န့ၣ် တဘျီတဘျီန့ၣ် မူးယစ်ဆေးဝါး တၢ်မူၤတၢ်ဘှီးသ့ၣ်တဖၣ်န့ၣ် ပထံၣ်ဘၣ်လၢနုာ်လီၤလၢဃိၣ်လိာ်ကျိမ့ၢ်ဂ့ၤ, နုာ်လီၤလၢ ဟီၣ်ကဝီၤတခါတခါမ့ၢ်ဂ့ၤမ့ၢ်နီၤ, အဝဲန့ၣ်ခီန့ၣ် တၢ်မူၤတၢ်ဘှီးသ့ၣ်တဖၣ်န့ၣ် ကဟဲလီၤအါဒၣ်လၢ ရှမ်းပြည် ဘၣ်လီၤ. နကဟဲလီၤလၢ ရှမ်းပြည် ဒ်န့ၣ်အဃိသတးဒီး အဝဲန့ၣ်ကဲထီၣ်ဝဲဒၣ်တၢ်တခါလၢ ယိၤန့ၣ် တၢ်ဘၣ်ယိၣ်အိၣ်လၢအဂီၢ်အဃိသတးဒီး အဝဲကိးထံၣ်လိာ်ဝဲဒၣ် ပယီၤသုးမီၤစိရိၤ လၢအဝဲန့ၣ်န့ၣ် ပကထံၣ်လိာ်ပသးဒီးသု လၢပကတဲသကိးဝဲဒၣ်တၢ်လီၢ်ယဲန့ၣ် ပကတဲနဲၣ်စးလိာ်ဆူယ့ ခီပညီထံဆၢကီၢ်ဆၢတၢ်ဘၣ်ဂံၢ်ဂူာ် ထံဆၢကီၢ်ဆၢတၢ် ဆှၢန့ၢ်တၢ်မူၤတၢ်ဘှီးသ့ၣ်တဖၣ်န့ၣ် သုကဘၣ်ပတုာ်ကွံာ်အီၤဒ်ဒ်ဘၣ်. နာ်က့န့ၣ် တၢ်လၢတၢ်ဂ့ၢ်ကျါန့ၣ်န့ၣ် ပှၤလၢဟူးဂဲၤသ့ၣ်တဖၣ်န့ၣ် နမ့ၢ်ကွၢ်က့ၤမျးကယၤအါကတၢၢ်န့ၣ်မ့ၢ်ဒၣ် စကစ လက်အောက်ခံလီၤ, စကမ လက်အောက်ခံလီၤ, စစ်ကောင်စီ အဝဲန့ၣ် အဖီလာ် အစုတီၤဖီလာ် လၢပှၤလၢအဖံးသကိးမၤသကိးတၢ်ဒီးအီၤန့ၣ်လီၤ. မ့မ့ၢ်လၢပကတဲလၢပှၤလၢအတဖံးသကိးမၤသကိးတၢ်သ့ၣ်တဖၣ်အဂီၢ်ခီဒုဒီး ယဆိကမိၣ်သးလၢအမံၤတဟူသးတဖျါထဲနံၤညါဘၣ်. လၢပှၤလၢအမၤတၢ်ဒ်န့ၣ် နမ့ၢ်ကွၢ်ထံက့ၤလၢပျၢၤလၢကစၢၢ်န့ၣ် သိခိၣ်ဆၣ်မ့ၢ်ဂ့ၤ သ့ၣ်တဖၣ်န့ၣ် အဝဲ BPA န့ၣ် အဝဲန့ၣ်န့ၣ် မ့ၢ်ဒၣ်ဝဲပယီၤလက်အောက်ခံဖီလာ် လၢတၢ်ဟ့ၣ်အီၤတၢ်ခွဲးတၢ်ယာ်ဒီးတၢ်ဟ့ၣ်အီၤ freedom လၢကမၤသဘျ့က့ၤသဘျ့ကလဲၤသဘျ့ဝဲဒၣ်န့ၣ်လီၤ. အဃိသတးန့ၣ်ဒီး ဆၢကတီၢ်ခဲအံၤန့ၣ် တၢ်မူၤတၢ်ဘှီးန့ၣ် ဟးထီၣ်န့ၣ် နမ့ၢ်ထိၣ်က့ၤအီၤကယီကယီဒီး နမ့ၢ်ဃုသ့ၣ်ညါက့ၤအီၤကယီကယီန့ၣ် မ့ၢ်ဒၣ်ဝဲတၢ်တခါလၢအဝဲန့ၣ်န့ၣ် ဟဲဝဲဒၣ်လၢ တၢ်စုကဝဲၤ ခီပညီန့ၣ် ဟဲဝဲဒၣ်ပှၤဖီၣ်တၢ်စုကဝဲၤ လၢအဝဲန့ၣ်အိၣ်ဝဲဒၣ်လၢလိၤလိၤ လၢအဝဲန့ၣ်မ့ၢ်အီၤလဲၣ် အတၢ်တီခိၣ်ရိၣ်မဲအဖီလာ်န့ၣ်လီၤ. မ့မ့ၢ်လၢကလုာ်ဒူၣ်ဖိ လၢအဝဲန့ၣ်အဲၣ်ဒိးဆၢထၢၣ်လၢကစၢ်ခီၣ်ဒ့ အဲၣ်ဒိးတမၤသကိးတၢ်ဒီး စကမ ဘၣ် ဒီးထီဒါဝဲဒၣ် စစ်အာဏာရှင် ထီဒါဝဲဒၣ် မူးယစ်ဆေးဝါး ထီဒါဝဲဒၣ်တၢ်မူၤတၢ်ဘှီးသ့ၣ်တဖၣ်ကလုာ်ကလုာ်န့ၣ် အဝဲဟီဒုးပကတဲလၢ အိၣ်ဝဲဒၣ်ကပာ်ဝဲဒၣ်လၢအစှၤလီၤမး ခီပညီဒုးပတတဲလၢတပာ်ဘၣ်ဒုး ပတဲတဘူးစ့ၢ်ကီးဘၣ်. ဘၣ်ဆၣ်နာ်က့န့ၣ် တၢ်လၢအါကတၢၢ်ဟီန့ၣ်မ့ၢ်ဝဲဒၣ် ပှၤတဖုပှၤတကရၢလၢအမၤသကိးတၢ်ဒီး သုးမီၤစိရိၤစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ပကွၢ်က့ၤလၢရၢၢ်ခၢၣ်ကီၢ်ခဲအံၤန့ၣ် ခီဖျိလၢတၢ်အိၣ်သးဒ်အံၤအဃိသတးဒီး တၢ်ဆီၣ်သနံးလၢကျဲကလုာ်ကလုာ်ဒံးအဃိသတးဒီး ပကွၢ်က့ၤလၢရၢၢ်ခၢၣ်ကီၢ်န့ၣ် ခဲအံၤန့ၣ် ပယီၤခါတပျံၤဝဲဒၣ်ကဘီယူၤန့ၣ် ပှၤဘၣ်သံဘၣ်ပှၢ် ပှၤဘၣ်ဒိဘၣ်ထံးဝဲဒၣ်အါအါဂီၢ်ဂီၢ်န့ၣ်လီၤန့ၣ် မ့ၢ်ကွၢ်လၢ AA Desk အပူၤန့ၣ် ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်လၢ ထံကီၢ်တဘ့ၣ်တဘ့ၣ်န့ၣ် ကဘၣ်အိၣ်ဒီး ပကတဲမုၢ်ကျိၤဝဲၤကွာ် လၢအဝဲန့ၣ်န့ၣ် ခီပညီကမၤစၢၤက့ၤဝဲဒၣ်လၢတၢ်ခိတၢ်သွဲလၢကက့ၤဝဲဒၣ်ဆူ အဝဲန့ၣ် ခီပညီန့ၣ် ပကတဲလၢကက့ၤဝဲဒၣ်ဆူထံကီၢ်အဘၣ် ထံကီၢ်အစ့တၢအလံာ်ဃံဃာ်မး လံာ်စိၣ်စု အလံာ်အအိၣ်မးနီၤ ကက့ၤဝဲဒၣ်ဆူထံကီၢ်န့ၣ် ပကွၢ်လၢရၢၢ်ခၢၣ်န့ၣ် အဝဲမဟါကိၣ်န့ၣ် ကဒုးအိၣ်ထီၣ်ဒၣ်ဘၣ်န့ၣ် ပှၤ 26 ဂၤ ကိးန့ၣ်အဂုၤဒါဝံၤတဘျီဃီန့ၣ် ခဲအံၤန့ၣ် အိၣ်ဒီးအတၢ်ရဲၣ်တၢ်ကျဲၤလၢ ဒ်သိးတၢ်သ့ၣ်တဖၣ်န့ၣ် ကဟဲနုာ်အဂီၢ်န့ၣ် ပထံၣ်ဘၣ်လၢ တူၢ်လိာ်ဝဲဒၣ် ကီၢ်ပယီၤ ဟဲတူၢ်လိာ်ဝဲဒၣ်ထံဂုၤကီၢ်ဂၤအသံး လၢအတၢ်ကဆှၢန့ၢ်အီၤ ခီပညီတရားဝင် တနံၣ်န့ၣ် ကဘၣ်ဟ့ၣ်ဝဲဒၣ် ခီပညီန့ၣ် အကီန့ၣ် ခီပညီ စ့ပယီၤန့ၣ် အကလီၢ်ထဲလဲၣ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 ်တခါ ဒီးဒ်န့ၣ်အသိးန့ၣ် လၢ ကဟ့ၣ်ဝဲဒၣ်ဒ်န့ၣ်ဝံၤလံ ဒီးအဝဲန့ၣ်န့ၣ် company တဖျၢၣ်န့ၣ် ခီပညီဆှၢန့ၢ်ဝဲဒၣ်ဒ်သိးသံးန့ၣ် ကန့ၢ်ဝဲဒၣ်ပကတဲလံာ်တၢ်ပှ့ၤကလီၢ်လဲၣ် ပှ့ၤကလီၢ်လဲၣ် အဲၣ်ဒ်န့ၣ်မ့ၢ် အဝဲန့ၣ်တၢ်ပာ်ပနီၣ်အိၣ် ဒီးအဝဲန့ၣ်ကရၢဝဲဒၣ်မုၢ်ကျိၤဝဲၤကွာ်န့ၣ်လီၤ. အဃိသတးဒီးခဲအံၤန့ၣ် ပှၤတနီၤနီၤန့ၣ် မၤ ပှၤတနီၤနီၤန့ၣ်တမၤဘၣ်, ပှၤတနီၤနီၤန့ၣ်တြီ, ဒီးပှၤတနီၤနီၤန့ၣ်တတြီန့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးဒီးတၢ်မၤခဲလၢာ်ဟီဒီး နမ့ၢ်ကွၢ်ထံလၢ ထံကီၢ်မၤဝဲခီဒီး အဝဲပှၤတြီအိၣ် ပှၤတတြီအိၣ်, ပှၤလၢအအီသံးအီၤဒီး သးခုန့ၣ်, ပှၤလၢတအီသံးအီၤဒီးကကဲထီၣ်တၢ်တံာ်တာ်လၢအဂီၢ်, ဒီးလၢန့ၣ်အမဲာ်ညါန့ၣ် အီသံးန့ၣ်တကးဒံးဘၣ်န့ၣ် အဝဲပှၤလၢအဖိလံၤမၤကၤဒ်သိးတၢ်ပှ့ၤလဲၤပှ့ၤဆါသ့ၣ်တဖၣ်န့ၣ် အဝဲသးကခုစ့ၢ်ကီးလီၤ. ပှၤလၢတပှ့ၤလဲၤပှ့ၤဆါသ့ၣ်တဖၣ်ဒီး အဖိအဝၤဖိမါမ့ၢ်ဟးအီဝဲ မုၢ်ရံၣ်ကပၤဟီဒီး အဝဲန့ၣ်လၢအဂီၢ်ဒီး ကဲထီၣ်တၢ်ကီတၢ်ခဲစ့ၢ်ကီးန့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲတခါ အဝဲန့ၣ်တခါ, ဒီးမ့ၢ်ကွၢ်က့ၤန့ၣ် အဝဲယထံၣ်ဝဲဒၣ်ပှၤကွဲးလံာ်တဂၤ နယလဲၤဟံးန့ၢ်လၢအဲၣ်ကီၢ်အ page အပူၤန့ၣ်လီၤ. အဝဲ လီၤဆီဒၣ်တၢ်လၢ KNU န့ၣ် အိၣ်ဒီးပကတဲလဲၣ် တၢ်ပှၤကညီယါန့ၣ် အါတက့ၢ်တမှံၤန့ၣ်အဲၣ်တူၢ်လိာ်လီၤ. လၢပျၢၤလၢကစၢၢ်လီၤ. ပကွၢ်က့ၤတဆီတဆီန့ၣ် တၢ်ကဲထီၣ်အသးလၢ စစ်အာဏာရှင် သ့ၣ်တဖၣ်န့ၣ် ကဲထီၣ်အသးန့ၣ် အဝဲသ့ၣ်တဖၣ်န့ၣ် အါတက့ၢ်လၢ အတူၢ်လိာ်ဝဲဒၣ် အပှၤလၢအထီဒါက့ၤဝဲဒၣ်ပဒိၣ်သ့ၣ်တဖၣ် ဒီးကထီဒါဝဲဒၣ်ပဒိၣ်န့ၣ် ပှၤလၢအမၤသကိးတၢ်သ့ၣ်တဖၣ်န့ၣ် တူၢ်လိာ်ဝဲဒၣ်လၢပကတဲလဲၣ်န့ၣ် တၢ်အီၣ်တၢ်အီယ့ၢ်, တၢ်လီၢ်တၢ်ကျဲယ့ၢ်, ဒီးဟီၣ်ကဝီၤယ့ၢ်, ဒီးကျိဒီးဝၣ်ယ့ၢ်, တနီၤနီၤဒီးတၢ်သိၣ်လိမၤယုၢ်ယ့ၢ်, ဒီးတကးဒံးဘၣ်န့ၣ် တူၢ်လိာ်ဝဲဒၣ်တုၤလၢတၢ်လီၢ်တၢ်ကျဲခဲလၢာ်ခဲဆ့လီၤ. ဒီးတုၤလၢတၢ်သ့တၢ်ဘၣ်ကလုာ်ကလုာ် ဘၣ်ဆၣ်သနာ်က့ဟီန့ၣ် ပှၤလၢအဟဲအိၣ်သ့ၣ်တဖၣ်န့ၣ် တနီၤနီၤန့ၣ် သ့ၣ်ညါဆၢက့ၤဝဲဒၣ် KNU အတၢ်ဂုာ်လိာ်ဂဲၤလိာ် ဒီး KNU အဘျုးအဖှိၣ်အါမး. ဘၣ်ဆၣ်သနာ်က့တနီၤနီၤခီန့ၣ် မ့ၢ်ကွၢ်အသိး ရှံလ့လိမ့ၢ်ဂ့ၤ, လၢဝဲန့ၣ် ကၠီသးယ့ခ့မ့ၢ်ဂ့ၤ, ဒီးနွံအိၣ်တီလၢယ့မ့ၢ်ဂ့ၤန့ၣ် တနီၤနီၤခီန့ၣ် အဝဲသ့ၣ်တဖၣ်န့ၣ် တတူၢ်လိာ်ဝဲဒၣ် ပကတဲလၢပှၤ တတူၢ်လိာ်ဝဲဒၣ် KNU အတၢ်တီခိၣ်ရိၣ်မဲဘၣ်, ဒီးစံးအၢစံးသီက့ၤဝဲဒၣ် KNU န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. လၢတၢ်စံးအၢစံးသီဒ်အဃိသတးဒီး တဘျီတခီၣ်န့ၣ် ပကဲထီၣ်တၢ်သးဘၣ်ဒိလၢကညီဖိအဂီၢ်, ကဲထီၣ်တၢ်တံာ်တာ်လၢကညီဖိအဂီၢ်စ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤ. ဒီးမ့ၢ်ကွၢ်က့ၤလၢ မၠီပဲ ခီဒု အဝဲန့ၣ်လၢပျၢၤလၢကစၢၢ်လီၤ. ပှၤလၢအလဲၤထီၣ်သ့ၣ်တဖၣ်န့ၣ် ဖီၣ်အဖိအီၤတန့ၢ်ဘၣ် ကဘၣ်အိၣ်ဒၣ် အ့အ့စ့စ့လီၤ. နာ်က့ဒီး အဝဲန့ၣ်န့ၣ် က့ၤဖီၣ်ဃုာ်ဒ်န့ၣ် မ့မ့ၢ်လၢဟဲလၢပှၤကညီအကျါဒု ဟ့ၣ် နတၢ်ခွဲးတၢ်ယာ် နတၢ်မနုၤမနုၤမနုၤန့ၣ် free ခဲလၢာ်လီၤမး. လၢ free တလၢအဃိသတးဒီး တဘျီတခီၣ်န့ၣ် ကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံးက့ၤလၢ KNU အဂီၢ်န့ၣ်အိၣ်ဝဲဒၣ်န့ၣ်လီၤ. ဒီးဆူညါတခါန့ၣ် ခဲအံၤန့ၣ် မၠီပဲန့ၣ် အမံၤဒိၣ်ဒိၣ်မးလၢဒုးတၢ် 102 စစ်ဆင်ရေး အဆၢကတီၢ်န့ၣ်, ဘၣ်ဆၣ်ဒီးခဲအံၤန့ၣ် လဲၤတုၤကဖဲလဲၣ်, ခဲအံၤန့ၣ်မၤက့ၤဒ်လဲၣ်, ခဲအံၤန့ၣ် အတအိၣ်မူ standard အိၣ်ယါလဲၣ်ဒီး နအံၤလၢအကစၢ်ဂီၤဟီဒီး easy န့ၣ်, ဒီးလၢ PDF ဂီၤဟီဒီး တၢ်ကီတၢ်ခဲအိၣ်, ဒီးလၢအဝဲန့ၣ် ပကလဲၤ ပကတဲလၢ ပှၤပၢၢ်ဆၢတၢ်ဖိအဂီၢ်နာ်က့ဒီး တၢ်ဂ့ၢ်ကီအိၣ်မး, ခီဖျိလၢတဘျီခါဒီး အိၣ်ဒီးတၢ်အၢၣ်လီၤအီလီၤလၢကမၤသကိးတၢ်လီၤ. ဘၣ်ဆၣ်သနာ်က့န့ၣ် ပကတဲလၢ ပှၤခွဲးထွဲကွံာ်အီၤလၢ ပှၤမၤလီၤမုၢ်လီၤဖးကွံာ်အီၤလၢ တၢ်အိၣ်သးကလုာ်ကလုာ်အဃိသတးန့ၣ်န့ၣ် ကဲထီၣ်တၢ်ကီတၢ်ခဲ, KNU တၢ်ကွၢ်ဆၢၣ်မဲာ်ကအိၣ်ကဒီးအသီတဘျီန့ၣ်လီၤန့ၣ် အန့ၣ်ပတဲသ့လီၤ. ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ ယဟံးတၢ်ကစီၣ်တခါ ယဟံးန့ၢ်လၢ The Irrawaddy News အပူၤန့ၣ်လီၤ. ပယီၤအသုး ပယီၤအသုးလၢ ပကတဲန့ၣ် ပယီၤအသုး လၢမၠီပဲတခီပၤ လၢပှၤဖီၣ်ဆူၣ်အီၤ ဒီးဃ့ၢ်မှံဃ့ၢ်ဖျိးသ့ၣ်တဖၣ်န့ၣ် တုၤလၢအဃ့ၢ်တုၤလၢတရူးကီၢ် လၢန့ၣ် အဝဲန့ၣ် တရူးသ့ၣ်တဖၣ်န့ၣ် အဝဲကွၢ်ဟုၣ်ကွၢ်စုဝဲဒၣ်လီၤ. တုၤလၢကွၢ်ဟုၣ်ကွၢ်စုဝဲဒၣ်ဒီး အဝဲန့ၣ်န့ၣ် ပကတဲတလါန့ၣ် ပှၤလၢအဆှၢန့ၢ်ဝဲဒၣ်တၢ်ကစီၣ်လၢပှၤသုးဖိတဒူၣ်ဟဲစံၣ်ဖျိ ပှၤကီၢ်ပယီၤဖိတဒူၣ်ဟဲစံၣ်ဖျိန့ၣ် တလါန့ၣ်ဟ့ၣ်ဝဲဒၣ်လၢ ပကတဲ တရူးအစ့န့ၣ် တလါသၢပီၢ် တလါသၢပီၢ်, တုၤလၢဟ့ၣ်ဝဲဒၣ်တလါသၢပီၢ် တလါသၢပီၢ်န့ၣ် အဝဲ ခီပညီန့ၣ် တုၤလၢဟ့ၣ်ဝဲဒၣ်တလါသၢပီၢ် တလါသၢပီၢ်န့ၣ်ဝံၤန့ၣ် ပကတဲခဲအံၤန့ၣ် ဟးဖီၣ်ဝဲဒၣ်ပှၤကညီလီၤ. ဒီးပှၤဖိဒံဖိသၣ် ပှၤသူၣ်ဘီၣ်သးစၢ်လၢကဲသုးအစံၣ်ဖျိမ့ၢ်ဂ့ၤ, ဒီးပှၤဖိဒံဖိသၣ်လၢအဝဲန့ၣ်န့ၣ် န့ၢ်ဘၣ်ဝဲဒၣ် ပကတဲတၢ်ခွဲးတၢ်ယာ်လၢ ပှၤကဘၣ်ထၢအီၤလၢသုးဒီးစံၣ်ဖျိမ့ၢ်ဂ့ၤန့ၣ် ပှၤသ့ၣ်တဖၣ်န့ၣ် အဝဲ ပှၤခဲလၢာ်န့ၣ် ပှၤ 400 ဘျဲၣ်န့ၣ် အဝဲတရူးဖီၣ်ဆှၢအီၤ ဆှၢကီးဆူမဲၢ်လးအိၣ်န့ၣ်လီၤ. ဒီးတုၤဝဲဒၣ်လၢဆှၢဝဲဒၣ်လၢမဲၢ်လးအိၣ်ဝံၤဘျီန့ၣ် အဝဲန့ၣ်ခဲအံၤန့ၣ် အဝဲမဲၢ်လးဟီန့ၣ် ဆှၢဝံၤဒီးက့ၤဆှၢကဒီးဆူပယီၤန့ၣ်လီၤ. တုၤလၢအက့ၤဆှၢဒၣ်လၢပယီၤဘျီန့ၣ် နသ့ၣ်ညါလီၤန့ၣ် ကဲထီၣ်တၢ်ကီတၢ်ခဲတၢ်ဘၣ်ဒိဘၣ်ထံး ကဲထီၣ်တၢ်ဘၣ်ယိၣ်ဘၣ်ဘီ အကလုာ်ကလုာ်လၢ ပှၤသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢပတီၢ်ပဲလၢပဟီဒီး တဲလဲၣ်တဲတဲန့ၣ် အိၣ်ဒၣ်လၢပယီၤတကိးကိး ပယီၤဆှၢလိာ်က့ၤသးအိၣ်, ဒီးမ့မ့ၢ်လၢပှၤကညီဖိကဒဲဒဲန့ၣ် ပှၤဖီၣ်န့ၢ်အီၤမ့ၢ်ဘူးဒီးထံဆၢကီၢ်ဆၢဒီးလၢတၢ်နၢ်ပၢၢ်ကလုာ်ကလုာ်, ဒီးဖံးသကိးမၤသကိးဒီးနၢ်ပၢၢ်လိာ်သးကဆှၢဒၣ်ရဲလၢပယီၤဃီဒီး တဆှၢနၢ်စိၤစ့ၢ်ကီးဘၣ်. အဝဲန့ၣ်ဒီးမ့ၢ်တၢ်တခါလၢပအဲၣ်ဒိးပာ်ဖျါန့ၣ်လီၤ. လီၢ်ခံကတၢၢ်တခါ ယအဲၣ်ဒိးတဲဝဲဒၣ် ထံကီၢ်ကိးဘ့ၣ်ဒဲး လၢမ့ၢ်တူၢ်လိာ်မ့ၢ်အီၤလဲၣ်န့ၣ် မၤသးလၢအလီၢ်ခံန့ၣ် မၤသးတၢ်ကဲထီၣ်သးဝံၤဝၤဝံၤဝၤယါန့ၣ်အိၣ်မးနီၤ. ဘၣ်မနုၤယတဲလဲၣ်န့ၣ် အပူၤကွံာ်န့ၣ် ပှၤတူၢ်လိာ်ဝဲဒၣ် India, India တူၢ်လိာ်ဝဲဒၣ်ကီၢ်ပယီၤဆိကတၢၢ်. ဘၣ်ဆၣ်သနာ်က့န့ၣ် အ consequence အတၢ်ပိာ်ထွဲဒၣ်ခံန့ၣ် အ Ukraine, Russia ခါကမၣ်ကဘီမ့ၢ်ဂ့ၤ, ဒီးခဲအံၤလၢထံအကီၢ်န့ၣ် အဝဲပှၤကၠိဖိသ့ၣ်တဖၣ်န့ၣ် ဆန္ဒပြ ခီပညီန့ၣ် ပာ်ဖျါထီၣ်ဝဲဒၣ် demonstration ပာ်ဖျါထီၣ်ဝဲဒၣ်တၢ်မိၣ်န့ၢ်သးလီၤ. ဒီးအဝဲန့ၣ် အလုပ်သမားသမဂ္ဂအဖွဲ့ ဒီးအဝဲန့ၣ်ပာ်ဖျါထီၣ်သးဒီးတကးဒံးဘၣ်န့ၣ် တမ့ၢ်ထဲ New Delhi လၢၤဘၣ်, လၢထံဒီဘ့ၣ်ကီၢ်ဒီဘ့ၣ်န့ၣ် ပှၤပာ်ဖျါအီၤစ့ၢ်ကီးအသးန့ၣ်လီၤ. ဒီးလၢပှၤပာ်ဖျါအသးဒ်အဃိသတးဒီး အဝဲန့ၣ် ယဲသ့ၣ်တဖၣ်န့ၣ် မၤအၢမၤနးအီၤ မၤခးသံခးဝီၤ, လၢခးသံခးဝီၤန့ၣ် တကးဒံးဘၣ်န့ၣ် ခဲအံၤန့ၣ် ထံကီၢ်ဒီဘ့ၣ်န့ၣ် အဝဲအါထီၣ်ဝဲဒၣ်ကွ့ၢ်ကွ့ၢ်, တုၤလၢအါထီၣ်လံဘျီန့ၣ် အဝဲပကတဲလဲၣ်န့ၣ် တုၤလၢအဝဲန့ၣ်န့ၣ် New Delhi ဟီန့ၣ် မ့ၢ်ဝဲဒၣ် India ဝ့ၢ်ခိၣ်ယါ, India ဝ့ၢ်ခိၣ်န့ၣ် အဝဲပှၤ ခီပညီ ပကတဲလၢ New Delhi န့ၣ် မ့ၢ်ဝဲဒၣ် India ဝ့ၢ်ခိၣ်အဃိသတးန့ၣ်ဒီး ကၠီသးသမဂ္ဂန့ၣ် ကအိၣ်ဖဲန့ၣ်လီၤ. ဒီးအဝဲန့ၣ် ကၠီသးသမဂ္ဂဒီးကအိၣ်ဖဲန့ၣ်, ဒီးလၢအဝဲန့ၣ် ကၠီသးသမဂ္ဂဒီးကအိၣ်ဖဲန့ၣ်, ဒီးအလုပ်သမားသမဂ္ဂန့ၣ်ကအိၣ်ဖဲန့ၣ်လီၤ. အဃိသတးန့ၣ် ပှၤသ့ၣ်တဖၣ်န့ၣ် အခိၣ်နၢ်တနီၤနီၤန့ၣ် ပှၤဖီၣ်ကွံာ်အီၤ, ဒီးတနီၤနီၤန့ၣ် တုၤလၢအအိၣ်ဝဲဒၣ်လၢအကစၢ်တၢ်လီၢ်တၢ်ကျဲန့ၣ် ပှၤတဟ့ၣ်နုာ်အီၤလၢအဝဲန့ၣ်ဒီး ကဘၣ်လဲၤနုာ်လီၤဒၣ်ဆူဝ့ၢ်ပူၤဘၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်. အဃိသတးဒီး အဝဲန့ၣ်န့ၣ်မ့ၢ်ဝဲဒၣ်တၢ်တခါလၢ ဟီၣ်ခိၣ်ဒီဖျၢၣ်အတၢ်ကလၢထီၣ်လီၤ. နမ့ၢ်ကွၢ်က့ၤလၢဟီၣ်ခိၣ်ဒီဖျၢၣ်အတၢ်ဂ့ၢ်ကီန့ၣ် အမဲရကၤ ဒီးအဝဲန့ၣ် Iran, Iran ဒီး ပကတဲလၢ အံၣ်စရ့လး, အံၣ်စရ့လး ဒီး Hezbollah, Hezbollah ဒီး Hamas မ့ၢ် Houthi မ့ၢ် တၢ်မနုၤမနုၤဒီဒူၣ်ဒီထၢ ဒီဒူၣ်ဒီထၢဒ်န့ၣ်ဝံၤဒီး ခဲအံၤန့ၣ် အါထီၣ်ကဒီးလၢ တောင်တရုတ်ပင်လယ်ကိစ္စ Philippines ဒီးအမဲရကၤ Philippines ဒီးအဝဲန့ၣ် ပကတဲလဲၣ် Philippines ဒီး အဝဲတရူး ဒီးလၢခီဒီး Ukraine ဒီးအဝဲန့ၣ် Russia အဃိသတးန့ၣ် မ့ၢ်ကွၢ်က့ၤတပၤန့ၣ် global war ဟီၣ်ခိၣ်ဒီဖျၢၣ်တၢ်ဒုးတၢ်ယၤန့ၣ် စးထီၣ်အသး ကယီကယီလၢတၢ်အိၣ်သးဒ်အဖီခိၣ်န့ၣ်လီၤ. အဃိသတးဒီး တနံၤညါအံၤ တဟါညါအံၤ တဂီၤညါအံၤ ခီဒီးအဝဲ ယကတဲဘၣ်ကပှဲၤန့ၣ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.